ဟါလၢအဂ့ၤ ကိးမီတကိး, ပဘၣ်မၤလၢဟါလၢအဂ့ၤမီတၢ်ပ မုၢ်ဃ့လီၤ 2 နၣ်ရံၣ်လံဒီး, လဲၤတၢ်က့ၤတၢ်သ့နီတပူၤဘၣ် တီပာ်လဲၤဖးယံၤညါ, ဘိၣ်ထီၣ်ဒီး ဘုသးဘုဘ့ၣ်ဘုသး တၢ်အီၣ်တၢ်အီဝဲမးန့ၣ်, နမူနဆိ, ယုၢ်ထူနီၤလၢ, နာ်က့ပကၣ်အီၤကဲဝဲနမူမး, တၢ်တခါအိၣ်ဒၣ်ဝဲ ခဲကီးပကအ့ၣ်အီၤ, ပကအီၣ်လိာ်ကွဲဒီး, ပကမၤအီၣ်န့ၢ်တၢ်ခံဒုနီၤ, တခါသ့ၣ် မၤဘၣ်အိၣ်က့ၤ စီၤကျိၣ်ခံဂၤကလဲၤတၢ်လဲၤတၢ်တသ့နီတပူၤလီၤ အိၣ်က့ၤဝဲကညီတၢ်သးဝံၣ်, ဖဲလဲၣ်, ဒဲယၤလၢအထးခိၣ် ဝဲၢ်ဖိယကအဲၣ်နၤ, ဒဲယၤလၢအနိဖံ ဝဲၢ်ဖိလီၤစိကအဲၣ်နၤ, မ့တမ့ၢ်ဝဲၢ်ဖိ, မ့တမ့ၢ်ယဝဲၢ်ဖိလၢယအဲၣ်နၤ, မ့တမ့ၢ်ဝဲၢ်ဖိလၢယအဲၣ်န့ၣ် ဒ်ဒ်ကအိၣ်မုာ်နီၢ်ပှၢ်မး, ဒ်ဒ်ကအိၣ်မုာ်ကနီၢ်ပှၢ်, လၢညါယကသးဝံၣ် ယကၠီကညီ တၢ်သဲသရၣ်ကညီမး တၢ်သဲဖျၢၣ်န့ၣ် ဖျၢၣ်ဖျၢၣ်လဲၣ်, မၤတဘၣ်လၢနခီလၢ ပကယဲအီၤ, ပကယဲမ့ၢ်ဘၣ်ဝဲ ပကဖီဟဲအီၣ်ဖးဖဲးတယိာ် ပဝဲဖးဖဲးနီၤ ပဘၣ်ပာ်ဒီးမိၢ်ဂံၢ်ဖိ, ဒီးဝဲကဆူလီၤဒီးဝဲ တၢ်လဲၣ်, နီၢ်ဝၤသ့ မ့ၢ်ဝဲလဲၣ်, ဖီဃဲ, ဖီဃဲ, ဖီဃဲန့ၣ် အဝဲဖီလိာ်သးဒီးတၢ်နၢဆံ, နာ်က့အနၢမူလံအံၤ, ဖဲလၢတၢ်ဖီဃဲဒီး ကၢ်ဒ့ဝဲ, ကဲထီၣ်ဝဲ, သူၣ်နၢမူနၢဃ့ၢ်လံ, နကလဲၤလၢဃုာ်ဒီးပာ် ကလဲၤဒီးကလဲၤဘၣ်ဒီးမူခိၣ်ဖဲဒီး တမံၤဂ့ၤတမံၤဂ့ၤဒီး တဟါညါဒီး မူခိၣ်မ့ၢ်ယီၤန့ၣ် ဘၣ်လဲၤဒီးယုၢ် ဘၣ်လဲၤဒီး, တၢ်မၤတဘၣ်နီတမံၤဧါ, အိၣ်ဒၣ်သးဝံၣ်တၢ်ဒီးတ့အီၣ်သးလီၤ တနံၤညါ ဒီပုၢ်ဝဲၢ်မၤတဘၣ်ဘၣ်, OK, ဒုးကွၢ်ဒီပုၢ်ဝဲၢ်ခဲကီး, ကၠီနိယဲၢ်လီၤဝဲနီၤ, ကၠီနိန့ၣ် အမ့ၢ်ဖီန့ၣ် အါတက့ၢ်လၢဒီပုၢ်ဒီဝဲၢ် FC ပှၤန့ၣ်, တဲဝဲဒၣ် သးလၢတၢ်လီၢ်ကၠံန့ၣ် ကွၢ်ကၠိဝဲန့ၣ်, တမ့ၢ်ထံၣ်န့ၢ်ကီၢ်ကၠီတဲအီၤ တမ့ၢ်ထံၣ်န့ၢ်ကီၢ်ချၢဘၣ်, သးဖီပိၢ်အခံန့ၣ် ကလဲၣ်တဲဝဲ နာ်က့ပှၤဂ့ၤန့ၣ် ယတဲနၤ အဖိသၣ်ခါအီၣ်လီၤအ့ၣ်ဘၣ်ဖီဒီးဝံၣ်ယဲၢ်, နာ်က့နီၢ်ကီၢ်န့ၣ် မုၢ်ဂီၤန့ၣ် ကၠီနိ ပပာ်သးလၢပကလဲၤလၢဃုာ်ဟီနီၤ, ပကလဲၤအီၣ်တၢ် တီၢ်ပၢ်တဘျုးမံၤညါ, တၢ်မူခိၣ်ဝဲဒၣ်မၤန့ၢ်ပှၤယဲၢ်ဘျီလၢ ပကလဲၤခူၣ်အီၣ်ဒီးတက့ၤ ပကခးအီၣ်ဒီး ဘီကၠီလီၤ ယတ့ထီၣ်ယဆ့ထီၣ်ယကျိဝံၤလံ, နၢ်ဝဲခဲမုၢ်ဆ့ၣ်မး ခဲမုၢ်ဆ့ၣ်ဒီး ဘၣ်မၤမ့ၢ်ဂီၤနီၤ ကၠီကျိနီၤ, မၤဂီၤ, 7 နၣ်ရံၣ်န့ၣ်, ဂီၤနီၢ်ခုဒ်လီၤ လၢဂီၤန့ၣ်, ဘၣ်မၤမ့ၢ်ဂီၤ နီၢ်ကီၢ်န့ၣ် ထိၣ်န့ၣ်ဟဲလၢဂီၤခီ, လီၤ 7 နၣ်ရံၣ်တတုၤဘၣ်ဆိ, အဝဲဂီၤပဟဲလၢ 6 နၣ်ရံၣ်န့ၣ်, မၤလၢ 6 နၣ်ရံၣ်န့ၣ် လီၤမ့ၢ်လၢပှၢ်ပူၤဝံၤလီၤ, ပဝဲယသးဝံၣ်ဒီးဝဲလၢဒုးဖးဒိၣ်ဒုး, ဝါမ့ၢ်အံၤတဒုးထူ, ခီၣ်န့ၣ်ဝဲကျီဝံၤလီၤ, အီၣ်သ့ဘၣ်, မ့ၢ်ဧါ မ့မ့ၢ်လၢယသရၣ်အိၣ်တဂၤ, အဝဲလၢထံတၢ်ဆွဲ, ဒ့ၣ်ဧါ, ယုၢ်ဧါဝဲ ကျီဝဲခိၣ်သးခံလၢပျီမး အီၣ်နီတကဲဘၣ်, မ့ၢ်ဘၣ်လီၤ, ဆံးယၤဘျုးန့ၣ်, နတနီၣ်ဘၣ်လၢၤဘၣ်ဖဲ ပတ့ကၠိဘၣ်ယီၤမဲလီၤမုၢ်ကျိန့ၣ်, အဝဲဟဲကၠီကၠိပှၤဒ့ၣ်, အခိၣ်သးခံဒူၣ်တဲဝဲလၢ အီၣ်သ့, မ့ၢ်ဝဲသ့ၣ်အထံကီၢ်န့ၣ်, လၢအတၢ်လီၢ်တၢ်ကျဲန့ၣ်တအီၣ်ဘၣ်, တၢ်ဖိတၢ်လံၤအါ, မ့ၢ်ဘၣ်, အဝဲသ့ၣ်တအီၣ်မုၢ်ဃ့ဘၣ် ဘၣ်ဃးလၢ အဝဲဒၣ်ယုၢ်အခိၣ်သးခံဒီး, အဝဲဒၣ်ဒ့ၣ်ခိၣ်သးခံန့ၣ် အိၣ်လၢထံထၣ်စွဲန့ၣ်ဧါ, ထံထၣ်စွဲလၢပူၤတၢ်န့ၣ်, နက့ၤကူညါလၢ, အဝဲဟဲထီၣ်ဆိကဲမ့ၢ်ဟဲထီၣ်ဆိဒီး နက့ၤကပျၢ်အီၤဘၣ်ဆၣ်ယဲနီၤ, မိၢ်ပၢ် ကလဲၤကီၢ်ချၢလီၤ, မိၢ်ပၢ်ဘၣ်ဒိမ့ၢ်နီၤ နက့ ယက့ၤဖဲဘဲကျိမၤန့ၣ် ယထံၣ်, အဒ့မုၣ်တဂၤဆါရၣ်ဆဲးဖးဒိၣ်လၢ, ဖုမုၣ်န့ၣ်, စဲးဖျၢၣ်န့ၣ် လၢညါယအိၣ် ယဖိသၣ်ခွါခါန့ၣ်, ပလဲၤအီၣ်, ဖဲပှၤပှၤဆါအီၣ်မ့ၤကွ့တ့ၢ်ယိာ်နၤသ့ၣ်, တၢ်ကဖီနၤသ့ၣ်မး, အဝဲပှ့ၤဂုာ်ဝဲ OK ယၤနီၤ တုၤလၢ ပတ့ထီၣ်ဘျီဒီး, ပှၤကၠီနီၤ, တဘျီညါကၠီနီၤတအီၣ်လၢပှၤစုဃၢၤတဲ, မ့ၢ်တီလၢညါဒီး ယဘၣ်ယိၣ်တၢ်ကဘၣ်စု, ဒီးဒီးဝဲအ့ၣ်ဘုကလုၢ်အီၤ, ဒီးဝဲပှၤ ယဒ့ဖိဖိခု ပှ့ၤဖျၢၣ်စၢယၤ, အလီၤတၢ်ညၣ်မီၢ်ဂ့ၤမး ဒီးဝဲတဲနၤ, ယမ့ၢ်ထုးထီၣ်န့ၣ် ဘၣ်မတၤဒုလဲၣ်န့ၣ် ဘၣ်ဒီးတၢ်ညၣ်လီၤ, အလီၢ်ခံတၢ်လၢဒ့ခံန့ၣ် အဝဲကဲလၢဝဲမ့ၢ်သံမ့ၢ်မူ ဒိတၢ်ကပျၢ်လီၤဝဲလၢ Facebook ချ့မးနၤ, ဘၣ်လဲၣ်, အကဲဝဲလၢပှၤမူသံအီၤလၢ, ဖဲနမူန့ၣ်, တၢ်မၤယွၤကဲန့ၣ်တဂ့ၤဒီး, ယမူဒုတမူယွၤဒၣ်, ဘၣ်ဒိတၢ်ကဝဲယမ့ၢ်ဘၣ်ဆဲးမူသးဟီ မ့ၢ်မၤဝဲဆိကမိၣ်ဂ့ၤတဘၣ်ဒီး, နီၢ်ကီၢ်န့ၣ် ပတမူထီၣ်လၢၤဘၣ်, မၤတၢ်သ့နၤ, အဝဲဒုး, ခဲန့ၣ် ပကကိးဒီးဖါတံၢ်တဝီသးပှၢ်လၢအလီၢ်လံၤ မၤတၢ်လၢညါတပူၤဃီဒီး မ့ၢ်လၢနမဲာ်ညါလီၢ်ခံဧါ, တဘျီဃီယၤလီၤ, မ့ၢ်လၢအမၤတၢ်ဖံးတၢ်မၤဘၣ်, လၢလီၢ်ခံ, လၢလီၢ်ခံနီၤ, လိၣ်ဘၣ်အီၣ်ဝဲချုးဘၣ် တၢ်မၤအါ, အီၣ်ခံဂၤကလံၤလဲၣ်, ကလံၤ အဝဲနဖိမုၣ်တဒါဖီထီၣ်မ့ၤလံမ့ၢ်မုၢ်, ဖီထီၣ်ဝဲလံဧါ, OK သၢနီၤ ဒီပုၢ်ဒီဝဲၢ် ဟဲပကဒိးပျၢ် ဟဲယဲၢ်လီၤတတီၤဘျီ ကၠီနီၤမ့ၢ်ဖီထီၣ်ဝဲ, ပဟဲဖီထီၣ် ပဆိကမိၣ်ကလဲၤလၢပှၢ်ပူၤဒီး, ပကလဲၤလၢပှၢ်ပူၤ ပကမၤလၢမုၢ်နီၤဒီး ပကခိၣ်ဒီးတကံ ပဒီဒီးယုၢ်မတၤ, ဘၣ်ဟဲဖီကဒီးလၢသရၣ်မုၣ်ဂၤဒၢ, ကိးညါလၢအကၠိဖျၢၣ်ကစၢ်က့ၤဆိ, မ့ၢ်တၢ်က့ၤ, ကစၢ်က့ၤလံဧါ, အက့ၤလံကန့ၣ်, OK နီၤ ယဲနီၤ, ကၠီနီၤတဲမံၤဒ်အံၤ, အက့ၤတဝဲလၢကၠိတပျၢ်ဒံးဧါ, ဝံၤလံ, ကဘၣ်ကိးကိၣ်အူကၠူကဲး, ကၠီနီၤဃးလီၤဝဲလံ, ကိၣ်ဘၣ် နသ့ၣ်ခဲဒီးထံၣ်န့ၣ်, ပှၤတၢ်အံၤအိၣ်ဒီးစုပူၤလီၤဒ်ကျိ, နက့ၤမူသၣ်ဟးဒ်ဖးန့ၣ်, အဝဲနအီၣ်နခံပူၤကိၣ်အူ, တဲကးကီၢ်ဘၣ် တနံၤအံၤဒဲးအိၣ်ဒီးတၢ်တိာ်ပာ်တၢ်ရဲၣ်တၢ်ကျဲၤဖးလီၤတံၢ်လီၤဆံး, တၢ်မူခိၣ်ဖဲဒီး, ယကွၢ်လၢတၢ်ကစီၣ်န့ၣ် တဲဝဲဒၣ်လၢတၢ်ဟဲလၢအဝဲဒၣ် မဲၢ်ဝါလိာ်လၢဘၣ်န့ၣ်, နၢမူလံ, လၢတအီၣ်ဒံး လၢတမံၤဘၣ် နၢမူဃီလံဒီး တၢ်နအီၣ်သ့လံဒီး ကၠီတဲ နက့ၤလိာ်ဘၣ်ယထံၣ် ယဖိဒိၣ်မုၣ်ခဲရီဖီလီၤမံၤသီသီခဲတပၢၢ်ဒုး, မ့မ့ၢ်ဒီးအီၣ်လၢက့ၤယကကြဲး ဘၣ်ဘၣ်န့ၣ်, နီၣ်ဖှံကၠီတဲ, နီၣ်ဖှံ, ပှၤနၢမူလံဒီး တပာ်နီၣ်ဖှံဒံး နၢမူတမီၢ်အံၤ ပာ်ဒီးနီၣ်ဖှံဒံး တၢ်ဆိကမိၣ်တၢ် ပကလဲၤကၠီလၢပှၢ်ပူၤလဲၤလဲၤလီၤတကိးမီၢ်တကိး, တတုၤဘၣ် မ့ၢ်တၢ်ဟိညါခါန့ၣ် အကဲဝဲဒၣ် ကၠီဒုးနီၤ အဒိၣ်ဒုးအီၣ်မး, အဒိၣ်လၢအိၣ်ဟံၣ်ဃၢၤတဂၤ တၢ်ဒုးအီၣ်, အဝဲအီၣ်ဝဲတၢ်ဃ့အိၣ်တဂ့ၤခံလိာ် ကလဲၤကၠီလၢပှၢ်ပူၤ, အီၣ်ဝံၣ်မ့ၢ် ဆိကမိၣ်ပကလဲၤကွၢ်ပာ်တၢ်လီၢ်တၢ်ကျဲသးလဲၣ်, နာ်က့ဒီး ပကကွၢ်လၢပထံၣ်ထိၣ်ဒီးပကခးထိၣ်, ထံၣ်လံၣ်ပကခးလံၣ် နတဲလဲၤဃုက့ၤ, လဲၤဃုက့ၤဘျါအံၤ ပာ်ဒ့ၣ်ပာ်ကမၣ်လၢကၠီသ့ၣ်ခံအီၤန့ၣ်, ပာ်ဒ့ၣ်ပာ်ကမၣ်တမ့ၢ်ဘၣ် ယဆိကမိၣ်သးလၢယပာ်တ့လၢဒၢးသ့ၣ်သ့ၣ်ဧါမး, ဒီးယလဲၤဃုက့ၤဒီး, ဒီးတအိၣ်ဘၣ်ယဃုတဘူၣ်က့ဘၣ်တၢ်န့ၣ်, ဂ့ၤလၢဃုတဘူၣ်က့ဘၣ်လီၤ, အတအိၣ်ဘၣ်ဒီး တဃုက့ဘၣ်ဒီး မၤလဲၤမၤက့ၤ ဟဲက့ၤဃိပသံးဝဲဖးဒၢဖျၢၣ် နဖျိးလီၤဘျါအံၤထွဲ တကဒိၣ်ဒီး, ဟီၣ်စံးသံတၢ်ဝဲန့ၣ်, ဒီးယလဲၣ် နဒီဘ့ၣ်တဲ, ကဘၣ်လဲၤကၠီဝဲလီၤ တဲနခီအိၣ်ခီ ဒီတဘ့ၣ် ယမ့ၢ်ဟးပှၢ်ပူၤ ယမ့ၢ်ကၠီန့ၣ်မီၢ်မး, ယမ့ၢ်တကၠီဘၣ်ဒီး ယဒိးဘၣ်တၢ်ညၣ်ဘၣ်, ဒီတဘ့ၣ်ဃီဒီးဒီမီၢ်, ပအီၣ်မ့ၤအီထံမ့ၢ်ဝံၤဒီး, တကပၢဆိကညီလီၤသးအံၤဖျၢၣ်န့ၣ်, ပုၢ်ဆိတဖျၢၣ်ဘျီပလဲၤဒီး, လဲၤဒီးလံထး, နာ်က့နၤဒုး နအိၣ်ဒီးယၤ ယဘၣ် control နၤကဲ မၤကန့ၣ်ဘၣ်, စီၤကျိၣ်ဘၣ်ဒံးလံဒီး, ယဒ့ကျိၣ်ဘၣ်ဒံးလီၤဒီး အိၣ်ယလဲၤက့ၤတဂၤလၢတမုာ်လၢၤဒီး, ယဆိကမိၣ် နမ့ၢ်တဘၢမးနာ်က့ နမ့ၢ်ဖီၣ်န့ၣ်ဝံၣ်ဒိၣ်လီၤဃီဒီး သိကဲးဖိ, ဘၢဝံၣ်, ဝံၣ် ဝံၣ်နီတမံၤနဖီၣ်ဒံးဒ့ကျိၣ်, ဘၣ်ခီယံာ်န့ၣ်ဘၢ, အနၤယံာ်ဝဲလဲၣ်, ယထံၣ်မ့ၢ်လၢတၢ်ဂီၤမူပူၤ ပှၤလီၤဝဲတနီၤ ပှၤအီၣ်သွံၣ်သိမဲာ်ထီၣ်ညၣ်, ထီၣ်သူၣ်ထီၣ်ပှံၢ်, အီၣ်သွံၣ်သိဘၣ်ယၤ, နဘၢနမၤဒီးသိနၤတဝံၣ်ဘၣ်တၢ်ခါ, တအဲၣ်ဝဲတစဲးသိဘၣ်, ပှၤတဒူၣ်အံၤ ပှၤတစဲးသိဘၣ်, ဒ့ကျိၣ်ဧၢ နာ်က့ခီဒုးခီ, နၤန့ၣ် ယတဲနၤလၢ်တယၢဘၣ်အိၣ်ဃီ, ယကလဲၤဟံးလၢ်ဘ့ၣ်နီၤ, အမ့ၢ်ကန့ၣ် လၢအဖီလာ်ဖးန့ၣ် နမၤလီၤလၢအဝဲန့ၣ်, တခါန့ၣ် ပ့ၢ်နီၣ်သၢဘ့ၣ်လွံၢ်ဘ့ၣ်ဘၣ်ဖိ, လၢန့ၣ်, လၢချံသူဘၣ်အံၤ လၢချံဘီဧါ, လၢချံသူ, လၢချံသူ နီၢ်ကီၢ်န့ၣ်, ကၠီနီၤအဝဲ လၢအဖီလာ်ဖးန့ၣ် ပမ့ၢ်ဘၢလၢလၢချံသူလီၤ အကိန့ၣ် အအိၣ်အပၣ်ဃုာ်ဒီးကယီလၢနမူဒိၣ်မး, မ့ၢ်ဝဲ ကိးပူၤဒုးကဘၣ်မ့ၢ်တယီလၢ်မး, ကဃၢၤဝံၣ်ကဲနီၤ, ကဘီယူၤတဘ့ၣ်န့ၣ် အိၣ်လၢကီၢ် Canada ဟဲက့ၤ, ကဲမၤဒ့ကျိၣ်, တၢ်အီၣ်လၢဝံၣ်န့ၣ် နဘၣ်ဝံသးစူၤ နဘၣ်အိၣ်ဒီးတၢ်သးစူၤ, နမ့ၢ်အိၣ်ဒီးတၢ်သးစူၤဘၣ်နၤတဝံၣ်ဘၣ်, လၢ အဝဲဒၣ်ပ အဝဲဒၣ်ပကၠီဝဲပသရၣ်ပဒုးအဝဲထီၣ်ဒုးဂၤ, အတခိၣ်ဃီ ယကးလီၤ ယကးလီၤဘၣ် တက့ၢ်လီၤယၤ, အအိၣ်ခံ, တဲဝဲကၢ်ဖဲအါလီၤတဝဲ တၢခံသၢနါမ့ၢ်လီၤထံၣ်, ပှၤမုၢ်ပှၢ်ဒုးကျဲၤဝဲ, တန့ၢ်မ့ၢ်န့ၢ်က့ၤအိၣ်ခံလိၣ်ဒံးဧါ, ယပၢ်မနုၤလိၣ်, ယအီၣ်တဝံၣ်တဆၢ, အဝဲ ယအီၣ်ကျၢၤသးလၢအီၣ်တမံၤန့ၣ်, နာ်က့အီၣ်လိာ်ကွဲယၤန့ၣ်ဒုး မ့မ့ၢ်လီၤ, အီၣ်သံးအီၣ်မ့ၤမၤလ့ပ့ၤဒုးအကဲမး, တၢ်မ့ၢ်ဒၣ်ဒီးဝဲဒၣ်ဒီး ပတမၤယဘၣ်န့ၣ်, ဒီပုၢ်ဝဲၢ်နီၤ ခဲကဲပက ယတၢ်ဆိကမိၣ်န့ၣ် တလဲၤသးတနံၤန့ၣ် ခံဘျီသၢဘျီမး ဘၣ်မတၤဒုးလဲၤယၤတဂၤ, ယကဖးဖံးအီၣ်မၤလၢမၤက့ၤ, ယကဘၢအီၣ်ဂၤ ကစှၤအီၣ်ဂၤ ဒီးတၢ်နၢမူနၢသါဒီး အဝဲဒၣ်ပကိးဝဲဖီဃဲ, နီၢ်ကဝီၤ, တယီ, တၢ်နၢမူနၢသါလၢပှဲၤနီၤ, ခီၣ်ထံးဆိကမိၣ်တမျိုး, ခီၣ်ထံးဆိကမိၣ်တမျိုး, ကနၣ်လၢကဝံၣ်ဂၤလၢန့ၣ်တမျိုး, ညီကဲ ဘၣ်မၤမ့ၢ်ဂ့ၤဝဲ ခူဒၢးဒ်သိးပဒၢးလၢတၢ်ပဖိပလံၤ မၤလိတၢ်လၢစုပူၤမ့ၢ်ဧါ, ယဲယဖိန့ၣ် ဖျိထီၣ်ဖဲမိၤစိၤကၠိကိးဂၤဒဲး, လံတကံကိးဂၤဒဲး တလံတကံဘၣ် တဒါဂၤလီၤ တၢ်ကူၣ်ဂ့ၤမး ပှၤခွါဂၤန့ၣ်, အဃိန့ၣ် တၢ်ဟဲတီလီၤ မၤတဘၣ်ဘၣ်. OK, မ့ၢ်ဝံၤဘျီန့ၣ်နီၤ, စီၤကျိၣ်ဒါလီၤဝဲဒၣ် စီၤကျိၣ်ဒါလီၤလံနီၤ, ပအီၣ်တၢ်ဆူၣ်မီၢ်မီၢ်ယၤယလီၤ, ပှၢ်နာ်က့ အီသံးအါတလၢာ်လီၤ အီၣ်မ့ၤတဝံၣ်, အါအါ နမၤအါအါသ့ၣ်ဘၣ်ဒ့ကျိၣ်ဧၢ, မၤန့ၢ်ပာ်ဒီး, မ့ၢ်ဘၣ်, မၤယဲၢ်ခီ, အၣ်ကၤ, ယိၤဝဲအၣ်ကၤ ညၣ်အၣ်ကၤ, ကၠၢ်စံး, အိၣ်ပှဲၤန့ၣ်လီၤ. ပှၤတီၢ်ရၣ်လံ, ပဝံလီၤ တၢ ခံ သၢ လွံၢ် ယဲၢ် ဃုဘ့ၣ်ညါ, ဃုဘ့ၣ်ဒုးတမံဘၣ်, တမံယၤနး, မံနီၤ, မ့မံဒုး နးအီၣ်နၤလီၤအံၤ, ကဲ, ကဃါလီၤနီၤ, ကးလံ ကးလံနီၤ ဒီပုၢ်ဝဲၢ်သ့ၣ်, နၢမူထီၣ်လံ, မူခိၣ်သးပ့ၤနီၣ်ဒိလၢခီၣ်ထံး, ပမၤမ့ၣ်အူလၢ infrared ကယီကယီနီၤ, ထံၣ်လံနီၤ, ပှၤနၢမူထီၣ်လံ ထံၣ်ညါဘူးကမံလံ ကဘၣ်ခိးဒီးတစဲးကဲဖိ လၢအကတီၢ်, လၢအကထၢအါယဲၢ်ခီဒုး, တၢ်ကိၢ်တအိၣ်ဘၣ် လၢကိၢ်ပူၤန့ၣ် တယီလၢ်မးနီၤ, အဝဲ YouTube တဒု, ဒီး ယုၢ်ဝါမဲတဒု အီၣ်ကးကး နာ်က့န့ၣ် ယမၤမုၢ်ဂံၢ်, သံသိဘၣ်ဒီးကးဆူၣ်တလၢလၢယဂီၢ်တစဲးဖိ, မ့ၢ်စီၤကျိၣ်နီၤ အီၣ်မုၢ်ဂံၢ်ဘူးဝဲလၢယၤဒီးအီၣ်တဘူၣ်ဘၣ်, ကဲထီၣ်ခီဒီး နာ်က့ကဲတစဲးစဲးလီၤ အဝဲထံလီၤကၠီၤဃီန့ၣ် အဝဲမ့ၢ်ကဲထီၣ်နီၤ, တကၠိဖိဒီး ပကဝဲလီၤ, ပကပၢဆိလီၤမး, အိၣ်ဒီး, ယနဲ, ယအိၣ်ဒီးယ ဘၣ်ကိးညီလၢနဲၣ်အီသံးဧါ, နာ်က့တၢ်ကူၣ်ဘၣ်ကူၣ်သ့အိၣ်ရၤမး ယဒ့ကျိၣ်မၤတဂ့ၤ, မ့တမ့ၢ်လၢအထးခိၣ်တဝံၣ်ဘၣ်န့ၣ် ပှၤမူနီၢ်နီၤ, phone န့ၣ် ယ update ယမၤက့ၤတဘၣ်လၢၤဘၣ်, ပှၤ phone လၢဟးဂီၤဝဲနုာ်က့ၤတန့ၢ်လၢၤဘၣ် စီၤကျိၣ်ဘှီန့ၣ်အီၤန့ၣ် ကိးဂၤဒဲး, အဝဲန့ၣ်, တၢ်ကူၣ်ဘၣ်ကူၣ်သ့, တၢ်အဝဲတၢ်လၢအိၣ်အါမးနီၤ, လၢညါတၢ်ဖိသရၣ်အမါအဖိခွါ, အမၤဝဲထူၣ်မူခါယၤ, အတၢ်ဘျီသးထီၣ်ဝါဟါလၢဒီဖျၢၣ်, ဒီးနမၤန့ၢ်က့ၤဘၣ်ယၤသၢဖျၢၣ်ညါမး, သၢဖျၢၣ်ကါဘၣ် ယတၢ်ဖျၢၣ်န့ၣ် iPhone ဖျၢၣ်န့ၣ်, လီၤမၢ်လၢပျီၢ်ဒီး M ဒၣ်န့ၣ်, ယဘၣ်လၢမၤဂ့ၤလၢ Wi-Fi န့ၣ် Wi-Fi မးကန့ၢ်, လၢ Wi-Fi မ့ၢ်, မၤန့ၢ်က့ၤတဖျၢၣ်တဖျၢၣ်တဖျၢၣ်, ကဲ ဝံၤလံ, ဝံၤလံဧါ, ဒီးဝံၤလံဒီးဘၣ်ကနၣ် အဝဲ, တၢ်သးအံၤတဖျၢၣ်န့ၣ် ယဆိကမိၣ်ဒီး, ယတခီတဂၤမး, အဝဲလၢကီၢ် USA မး, အဝဲလၢညါဖိသၣ်ခွါန့ၣ် သးဝဲ, သးဝဲမးမးလီၤ, အဝဲအတၢ်အဲၣ်တီလီၤ, ပှၤမ့ၢ်နၢ်ဟူဝဲဒီး မ့မ့ၢ်ဒ်န့ၣ် နကဒ့န့ၢ်ယၤ ယကသးဝံၣ်နီၤ, အခိၣ်တီယၤလဲၣ်နၤ, အဝဲဒၣ်ပိာ်မုၣ်ခဲအံၤနၢ်အီၣ်တသ့ဘၣ်, နၢ်အီၣ်တသ့ဘၣ်, နၢ်တသ့ဘၣ်, နၢ်တသ့ဘၣ်, ပိာ်မုၣ်ခဲအံၤနၢ်တသ့ဘၣ်, တဲလၢအထးခိၣ်, ဝဲဖိယကအဲၣ်နၤ, တဲလၢအနီၢ်ဖံ, ဝဲဖိကအဲၣ်ထဲဒၣ်တဂၤ, မ့တမ့ၢ်ဝဲဖိ, မ့တမ့ၢ်ဝဲဖိလၢယအဲၣ်န့ၣ်, မ့တမ့ၢ်ဝဲဖိထဲတဂၤန့ၣ်, မ့တမ့ၢ် ဝဲဖိထဲတဂၤန့ၣ်, ဝဲဖိထဲတဂၤန့ၣ်, ပှၤအါဂၤဒ့ဒ့တအဲၣ်လၢၤဘၣ်, ပှၤအါဂၤဒ့ဒ့တအဲၣ်ဘၣ်, ပှၤ ဘၣ်ဆဲးကလုၢ်ဒ်သိးကညီယဲနၤနၤဧၢ, OK ပတၢ်အီၣ်မ့ၢ်မံမးဒီး ပတသးဝံၣ်ဒံးဘၣ်ခါ ပမၤပျးလိာ်ကွဲဘၣ်စၢၤသး, ကဲကရဲဃီကျိ ကရဲဃီထံၣ်ညါ ဝဲ, ခိၣ်သးခံတဖျါဒီး, ဝဲ, ခိၣ်သးခံတဖျါဒီးအီၣ်မ့ၤ, ပှၤသိၣ်လိပှၤ ပှၤညါညါပှၢ်နၤန့ၣ် နမ့ၢ်အီၣ်ဒီးလၢမဲာ်ညါန့ၣ်, နဘၣ်ဟ့ၣ်အီၤမ့ၢ်ခိၣ်ထံခိၣ်အီၤဖဲတၢ်သူမး, ကဲန့ၣ်မးလီၤ, အဝဲပတိၢ်နီၣ်မိၢ်ပၢ်တၢ်ကတိၤယါနၤ, ဝဲ, မ့ၢ်တၢ်အီၣ်ဒီး, အဝဲ, ကံၢ်ခိၣ်ဒီးန့ၣ်ကဲ, သရၣ်မုၣ်သိၣ်ဖဲ, ဘၣ်ဘါယွၤတၢ်ဝံၤ, မၤဘၣ်နဘါထုကဖၣ်, ကဘါယွၤနီၤ, ကစၢ်ယွၤ ပစံးဘျုးနၤ ဘၣ်လၢစ့ၢ်ကီးကိးလၢနံၤဂီၤနံၤဂီၤလီၤ, ပကွၢ်ကဒါက့ၤမုၢ်မဆါတနံၤညါအံၤ ပှၤလၢအီၣ်တ့ၢ်ကဲလၢသ့ၣ်တဖၣ် နဆိၣ်ဂ့ၤဆိၣ်ဝါအီၤ, အဘူးဒီးပဝဲဟံၣ်ဖိဃီဖိခံခီယၢ်ကပၤလၢနဆိၣ်ဂ့ၤဘၣ်ဒီးတကးဒံးဘၣ်, ယၤ ဝါကျိၤဒီးပကၠီဒံနိ, ဒီးပတၢ်ဖံးတခီမၤတခီ တနံၤညါဖိတခီမ့ၢ်ဆိၣ်ဂ့ၤတၢ်အီၣ်, ယွၤကနၢ်ခိၣ်တၢ်ဂံၢ်တၢ်ဘါ, ဆိၣ်ဂ့ၤပခံခီယၢ်ပၤလၢခရံာ်ကစၢ်မံၤ ပဃ့ဒီးစံးဘျုးတၢ်ပၢ်ယွၤဧၢ, အၤမ့ၣ်. ဆိကမိၣ်နကဖီဒံးဖးထီ ယၤအံၤ, ယတမၤတၢ်ဂ့ၤဖးထီဘၣ်, ယလဲၤဘါယွၤ, အံသၣ်ဃးလဲၣ်ဘျဲၣ်နီၤ, အံသၣ်, နလီၤခီအံသၣ်, နီၢ်ထီၣ်ညါဟဲ, ဝဲဒၣ်တၢ်ဟိညါဟဲ နဘၣ်မၤအံသၣ်ဝဲဒီး, အံသၣ်ပူၤ, ဝဲ, အီၣ်လၢကီၢ်မ့ၢ်နီၤ, ပဝဲဟီဒုးကဲမး ပအဲၣ်ဒိးတဲလၢ ပဒ်သိးပထံၣ်ဘၣ်ဒီပုၢ်ဒီဝဲၢ်တနီၤလၢ လီၤလၢ Facebook မနုၤသ့ၣ် ပှၤအီၣ်ထီၣ်ညါကမ့ၢ်ဖျါမုၢ်လီၤသ့ၣ်, ပဝဲဟီဒုးတၢ်ကမ့ၢ်တဘၣ်ဘၣ်ကီဘၣ်ဒိယိာ်လီၤဒီး ပမၤလၢယုၢ်လီၤ ပမၤလၢတၢ်မံလၢ်လီၤမ့ၢ်ဧါ, အဃံဘၣ်လိၣ်လိၣ်အ့န့ၣ်လီၤ, ဒဲတၢ်ဟဲအီၣ်မ့ၢ်မ့ၢ်ဝံၤန့ၣ် တထံၣ်ဖိန့ၣ် ဘၣ်လဲၤဒီးဂၤယုၢ်လီၤ, လၢဟီကွၢ်ဘီဒိဝဲဟံၣ်, ဒိဟံၣ်ထီၣ်မံလၢပှၤဘီက့ၣ်ကျါ ပကွၢ်နီၣ်ဘျီ ပလဲၤလၢခးခဲမနၤ အီၣ်မ့ၢ်ဝံၤဘၣ်လဲၤလီၤထံၣ်ဃီလီၤ အိၣ်ခိးကွၢ်တၢ်ခံး, အဝဲ ပဟီၣ်မ့ၢ်နံၤညါန့ၣ်, နကီၢ်န့ၣ် ပဘၣ်လဲၤဖးယံၤနီၤ လၢပတဲမုၢ်ကီၢ်န့ၣ်, နက့ခဲအံၤပအီၣ်လၢ်ပူၤလီၤတၢ်, သရၣ်မုၣ်ဂၤဒီး ဟဲဝဲဒၣ် တပာ်လၢဘံၣ်လီၤခီယီၤ ပာ်ဝဲလၢအကစၢ်ဂီၤန့ၣ် ပအီၣ်ဒီးတဘူၣ်ဘၣ်နီၤ, အတိန့ၣ် ပာ်လၢတိၤ ဒီးလီၤခီအိၣ်မး, အတမၤဘၣ်, လၢ်ပူၤန့ၣ်ဝံၣ်ဒီးနမူ ပှၤလၢ အီၣ်နကျၢၤသးလၢအိၣ်ဒီးဃံဘၣ် အ့န့ၣ်, ပှၤနၢမူဒီးနီၢ်ကွံပှၤလီၤ, နီၢ်ဝီနီၢ်ကွံ, တၢ်ဘၢဝဲန့ၣ် နီၢ်ကီၢ်န့ၣ် မူခိၣ်ဝဲဒၣ် မ့ၢ်တဆဲး လၢဆဲးအဲၣ်ဘၣ်န့ၣ် ပဖျီဖးယံာ်လဲၣ်နၤဘၣ်, ခိၣ်ဒီးတကံန့ၣ်ဒီးလူၢ်ဟဲ, မံတီလၢပှၤဃုာ်ဒဲလံ ယဲနီၤ, ဟဲက့ၤအီၣ်တကီၢ်မ့ၢ်လၢပှၤသၢဒီပုၢ်ဝဲၢ်လၢနီၤ ဝဲ ကသူဟီဘီလၢပကပှ့ၤအီၤလၢစ့ဝါန့ၣ်, တဘျီခီလၢပှ့ၤအီၤန့ၣ်မးနီၤ, ဘၣ်ဆၣ်နာ်က့ အတဝံၣ်ဒ်သိးလၢတၢ်မံလၢ်ဘၣ်နီၤ, နာ်က့ယမိၢ်ယကထဲအီၣ်သ့ၣ်သၣ်လိၤ ယအီၣ်ဝဲဒၣ်ဃုမံတံၢ်ဒီး ဘီၣ်ချီ, ဒီးပတိၢ်ဒီးမုၢ်ကသၣ်တိၢ်ယဲန့ၣ် ပှၤတၢ်နၢမူသုးဝံၣ်မး, အဝံၣ်ပှၢ်, မ့ၢ်နမၤဒီး နမၤဒီးန့ၣ် တဲလီၤလီၤ အဝံၣ်ဘၣ်ဆိက့, ပှၤတနီၤတ့ၢ်ယဲနီၤ နီၣ်ဝံၣ်ဘၣ်, အလီၤဆီလီၤသးယဲ, ယကမၤလၢ တၢ်လီၢ်တခါမး, ပှၤလၢ ပြၢလၢပြၢလၢ, ဟးပူၤ ဟးလၢပှၢ်ပူၤ ယကၠီခဲလၢာ်လီၤ ဘၣ်လိာ်သးဒီးကလံၤ ဝံၣ်မးပြၢလၢခိၣ်, အမုၢ်တၢ်တဟဲယဲဝဲဒၣ်, မုၢ်တၢ်တဝဲဒၣ်, မုၢ်တၢ်တဝဲဒၣ် မၤဒီးဒူၣ် အီၣ်တၢ်ညၣ်လီၤ, တၢ်ညၣ်ဃ့လိအီၣ်ကွံာ်မ့ၢ်လီၤ, ဒီးခံကိၣ်ဒီး, အီၣ်ခဲလၢာ်, တၢ်တွဲၤလိအီၣ်မ့ၢ်တလၢာ်ဘၣ် တၢ်ဘၢလိဘၣ်အီၣ်ဒၣ်ဘၣ်, လၢာ်ဘၣ် ယုၢ်ဖးဒိၣ်ခံဒုညါ, YouTube ဒုးလၢယုၢ်ပှၤမ့ၢ်ဒုး, အဝဲ ဘၣ်ဃးလၢအနၢလူၤ နအီၣ်ဃီဒၣ်မီၢ်ဝံၣ်ခံမီၢ်ဝံၣ် တၢ်အီၣ်နမၤမ့ၢ်သ့, တအီၣ်မ့ၢ်နဂဲၤမ့ၢ်မုၢ်နအီၣ်ဝံၤအသိး, နီၢ်ကီၢ်န့ၣ်, ဒ်သိးပုၢ်ဒ့, ဒ်လဲၣ်, ဒ်ဒ်ဧါ, ဟဲက့ၤတဘျီန့ၣ် ဘၣ်တၢ်ဂီၢ်ဘၣ်နၤ အီၣ်ဘၣ်ဒံၣ်ဘုညၣ်လံၣ်မတၤယဲ, အဝဲထံၣ်တမှံၤထံၣ်ကၠီကျီဝဲဒၣ်, တအီၣ်ဘၣ်တၢ်လၢဒိၣ်ထီၣ်ဘၣ်, တၢ်ကီဘၣ်န့ၣ် နလဲၤကွဲလီၤဘၣ်သး ဒီဒူၣ်ဒီထၢန့ၣ် နအီၣ်ဘၣ်တၢ်ဆံး, ကီဒူၣ်တဘၣ်ကီ ကီပံဒံ, ကီပံဒံလီၤ, ဘၣ်လဲၤဘၣ်လုၢ်ဒီးဆၣ်မူနီၤ, ပုၢ်ဒ့မူဒါဟဲက့ၤဒီးအီၣ်ဘၣ်ယံၤဘၣ်, ဝံၣ်တပှၢ်, ယကနီၤလၢမီၤကၠိန့ၣ်, အက့ၤဖီလီၤစီ ဖိမုၣ်ကဖျီသး ပလဲၤဒ့ထံၣ်ကိၣ်ဒီးယၤ, အိၣ်ထဲဒၣ်, လဲၤတ့ၢ်ဘၣ်မၤနၤညၣ်ဒၢးတူၢ်ဃီလီၤလဲၣ်, အီၣ်လီၤထံၣ်လဲၣ်, ယၤ, ဖါတံၢ်မံခါပၢ်, အဒိၣ်မး, ဖါတံၢ်အိၣ်တဂၤ, အီၣ်ဝံၣ်နီၤ, ကဲထံၣ်အီၤန့ၣ် နလဲၤကၠီပှၤခံကိၢ်တဂၤ နအီၣ်တဖၣ်တၢ်လၢ, တၢ်ဘျုးဒိၣ်မးလီၤ ဂီၤမီၢ်တကိးဒီပုၢ်ဒီဝဲၢ်နီၤ, အဝဲ ကတုၤ 4 နၣ်ရံၣ်လီၤ ပဘၣ်သုးကသးကဲးဒီးအီၣ်မ့ၤဝံၤလီၤ, ပကလဲၤကွၢ်ဆီးအီၣ်ဘီကၠီလီၤ ထီၣ်မံဒီကရၢ ဒီဒူၣ်အဘ့ၣ်လၢကယၤန့ၣ် ထီၣ်မံလၢဘီးက့ၣ်ကျါမး, အဝဲပကကွၢ်နီၣ်ဝံၤလီၤ ကလဲၤလၢခးလၢစီကျိၣ်, ယကခးလၢထးခးညါ, ဆဲးလၢ, တၢ်ထူၣ်တထီယဲၢ်ဘၣ်နီၤ, ခးတုၤဝဲ, လၢထးခးန့ၣ် ယနၤခါလၢသီဒိၣ်ခီသဲး ဘံၣ်ဘၢခးနးလ့ၣ်ဖိဘၣ်န့ၣ် အမၤလၢထးပလံ, လွံၢ်န့ၣ်မၤဘၣ်န့ၣ်, အမၤဝဲခံဒီး ဆီၣ်ယိၤခါယၤ, သရၣ်, ပှၤနာ်က့မၤခါယၤန့ၣ်, ယၤဒုးဘျဲလံစီကျိၣ်ဒုး, တဘျဲတဝါဒံးဘၣ် ကလၢာ်ခါခါအံၤလီၤ ဂီၤမီၢ်တကိးဒီပုၢ်ဒီဝဲၢ်နီၤ, စၢၤအီၣ်ယုၢ်နီၤ စၢၤအီၣ်ယုၢ်ဒီး ဝဲဒၣ်ပကိးမတၤဒုး, ဝဲဒၣ် ဖီဃဲနီၤ, ဖီဃဲနီၢ်ကဝီၤ, အဝဲ နီၢ်ဝီၤတကိၢ်, တယီလၣ်, တယီတံၢ်, အဝဲပသၢသၣ်, အဝံၣ်ဒၣ်ဒုး အဝံၣ်ဒၣ်တၢ်တမီၢ်အံၤလီၤ. မိၢ်သးအီၣ်မ့ၤခါတလၢနၤ မ့ၢ်တခါတလၢဒိၣ်တလၢဘၣ်ဒီး တၢ်တနံၤညါ တၢ်အီၣ်မ့ၤခံဝီတဝီဒံးလီၤ ယတနံၤညါ, မ့မ့ၢ်န့ၢ်ဘၣ်ဒီး ယတကကရံလံနကွၢ်က့ၤဒီး, ကွၢ်စီကျိၣ်ဝါဖှိၣ်ဂီၤနကွၢ်က့ၤ. တၢ်ဘျုးဒိၣ်မးနီၤ စံးဘျုးဒီပုၢ်ဝဲၢ်ကိးဒံကိးဂၤ ဟဲအီၣ်ဝံၣ်မ့ၤဒီးပှၤလၢကစၢၢ်ခိၣ်နီၤ လၢတီၤဖျါဒ့ကစၢၢ်ခိၣ်, တုၤမ့ၢ်ဒီး ဟးအီၣ်လၢပှၢ်ကျါဒီးသ့, အဲၣ်ဒိးအီၣ်လၢဒၢးပူၤဒီးသ့နီၤ, အဝဲန့ၣ် အဝံၣ်နီၢ်ကီၢ်မး တဲသုလိၤလိၤလီၤ တၢ်ဝံၣ်နီၢ်ကီၢ်ဒီး ယတဲဝံၣ်နီၢ်ကီၢ်လီၤ, ယုၢ်ညါ, စံးဘျုးသုတလၢတကၠီဘၣ်, မ်သုဘၣ်မုၢ်ကိးဂၤဒဲး အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသု, ပှဲၤဒီးတၢ်ယူးယီၣ်ဖးကဲအါ, တၢ်ဘျုးနီၤ.